ဒၣ်သဝီမဲၢ်လးမိၢ်ခံ လၢန့ၣ်လၢန့ၣ် မုၢ်နီၢ်ပှၢ်အိၣ်ခိးပာ်လီၤခိၣ်လံ ခံဂၤခဲလၢာ် ပကဟ့ၣ်မၤစၢၤသၢဂၤ လဲၤလၢအဒၢးတကဲလၢၤဘၣ် ဒီပုၢ်ဒီဝဲၢ်သ့ၣ် တၢ်တနံၤညါ ပကဟ့ၣ်လီၤညီဖဲတၢ်တလိၣ်အံၤလီၤ ခဲလၢာ်န့ၣ်သၢဂၤတဲဝဲဒၣ် အဝဲတဂၤမတၤ မုၣ်ကနီၤပှၢ်သၢဂၤလၢလၢ ယဘၣ်ဒိအီၤဒီးပ့ၢ်နီၤသၢဂၤ မုၣ်ကနီၤပှၢ်သၢဂၤလၢ OK OK ထဲအံၤလၢပုၢ်ဖိဝဲၢ်ဖိ ကဲ အဝဲအံၤ မုၣ်ကနီၤပှၢ်တိခိၣ်တဂၤ တၢ်တဂၤအံၤမ့ၢ်လၢဘၣ်ယၤနီၢ်လၤဖိနီၤ နီၢ်လၤဖိ အအံၤတဂၤခီန့ၣ် မတဂၤလဲၣ် ဆွၣ်ထူ ဆွၣ်ထူလၢတဂၤခီမးအံၤ ကၢၣ်ကၢၣ် နီၢ်ဘျးက့ အပှၤဧၢ ဘျးက့တဂၤ ဆွၣ်ထူတဂၤ အံၤတဂၤအံၤ နီၢ်လၤဖိ ကဲ တနံၤညါဟဲဟ့ၣ်အဝဲဒၣ်ပဒိၣ်မုၢ်ပှၢ်သၢဂၤအံၤ တဲတီ အဝဲအံၤကဲဝဲဒၣ်ပှၤလၢပကဟဲဟ့ၣ်အီၤတၢ်မၤစၢၤသၢဂၤနီၤ တနံၤညါပလဲၤလၢအဒၢးတုၤလၢၤဘၣ်နီၤ မ့မ့ၢ်လၢအအံၤတဂၤခံဂၤ တၢ်တဂၤအံၤတဂၤ ဒီးအံၤတဂၤဒီး ယဟဲမၤစၢၤဘၣ်တဘျီခံဘျီလံ ယတိၢ်နီၣ်န့ၣ် တၢ်နၤတချုးယ့ၢ်လီၤ အံၤတဂၤယတ့နၤဒီးလၢညါဒီးတိခိၣ်ကတၢၢ်တဖျၢၣ်ဖဲမဲၢ်လးမူခံလီၤ ဘၣ်ယတ့န့ၢ်အီၤ ဒီးလီၤပှီၢ်လံဘၣ်န့ၣ် တမီၢ်လံဒီး တ့န့ၢ်ကနၤလၢအသီကး အံၤတၢ်ဒုးဘၣ်ဃုဂၤက့လံတၢ်အံၤဒုး အပှၤတ့နီၣ်ဝံၤလံ အပှၤတ့နၤလၢအသီလံ OK နီၤ ကဲ အဝဲဒၣ်ပကဟ့ၣ်လီၤတၢ်မၤစၢၤနီၤ အဝဲန့ၣ်လၢကိးဝဲဒၣ်တဂၤဃီလၢဆွၣ်ထူန့ၣ် နီၤ လၢညါယဟဲတ့နၤဒၢးက့လီၤ တၢ်ဖျၢၣ်ဖဲယဟဲဂၤ ယဟဲန့ၢ်သရၣ်မုၣ်လါစ့ဖီက့နီၤ အဒၢးအိၣ်ဒံး OK ပတလဲၤညီလၢအဒၢးလၢၤဘၣ်ဒီး ဟီၣ်ခိၣ်အ့ၣ်ဝံတဝံန့ၣ် ဒုးဘၣ်ဒီးလဲၤတတုၤဘၣ် ပကဟ့ၣ်လီၤညီဖဲတၢ်ကျဲကပၤလိၣ်အံၤလီၤ မ့ၢ်ဒၣ်နချုးပိာ်ခွါဂၤယၤလၢညါ OK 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 ပကဟ့ၣ်လီၤတၢ်မၤစၢၤဃီ အဝဲအံၤမ့ၢ်ဝဲဒၣ်ပှၤ ဃုဂၤ နွံဂၤတဂၤ ဃိးဂၤတဂၤ ခွံဂၤတဂၤ နီၤ လၢပကဟဲဟ့ၣ်တၢ်မၤစၢၤ တၢ်လီၢ်တတီၤအံၤ ပကိးဝဲဒၣ်လၢသဝီမဲၢ်လးမူခံ နီၤ နီၢ်ကီၢ်န့ၣ် ယမၢပှၤဘၣ်မူဘၣ်ဒါအဝဲဒၣ်ဆဲးကျိးဒ်ယၤ ဒီးယဒိၣ်မုၢ်ပှၢ်မုၣ်ကနီၤသၢဂၤအံၤန့ၣ် ဘၣ်ဆၣ်နာ်က့ဒီး ပှၤဘၣ်မူဘၣ်ဒါခီန့ၣ်ဒီး အဝဲတချုးဘၣ် နီၤ ခီဖျိလၢအဝဲတချုးဘၣ်အဃိသတးဒီးန့ၣ်ဒီး ယကဟ့ၣ်လီၤဝဲဒၣ်ယဲ နီၤ ထဲတၢ်သၢဂၤအံၤန့ၣ်လီၤ. နီၤ မ့မ့ၢ်လၢအဝဲတဂၤန့ၣ် ဒုးအိၣ်လၢန့ၣ်န့ၣ်လီၤ ပကိးလၢအမံၤလၢအဝဲယဒိၣ်ဆွၣ်ထူတဂၤန့ၣ် နီၤ OK အဝဲတၢ်တဂၤအံၤခီန့ၣ်ဒီး ပကိးမံၤလၢနီၢ်လၤဖိ နီၤ နီၢ်လၤဖိ ကဲပှၤလၢအမၤစၢၤသုတဘျီယဲအံၤန့ၣ် နီၤ ကဲဝဲဒၣ်ပှၤတ့ကါတဒူၣ်လၢကီၢ်အမဲရကၤ နီၤ ကဲပှၤကညီ အတ့ကါအလီၢ်န့ၣ် ကိးဝဲဒၣ်မံၤလၢကညီ Auto Repair နီၤ ကညီ Auto Repair န့ၣ်ဒီး အဝဲဆှၢဃီၤဝဲဒၣ်စ့ နီၤ မၢဟဲဟ့ၣ်မၤစၢၤဝဲဒၣ် ပှၤနီၢ်ခိၣ်နီၢ်နၢ် ပှၤလီၤယဲၢ်လီၤနိဒ်သိးလၢသုသ့ၣ်တဖၣ်အံၤန့ၣ် နီၤ အဃိသတးဒီးမၢယဟဲဟ့ၣ်လီၤသုတဂၤခံမၢတဲဝဲဒၣ် အဃိသတးဒီးန့ၣ်ဒီး မ့ၢ်မနုၤမ့ၢ်မံမီၢ်တၢ်မုာ်ကက့ၤယၤတဲတဘၣ်ဘၣ် မံမီၢ်တၢ်မုာ် နီၤ ယဂၤမ့ၢ်န့ၣ် မံမီၢ်တၢ်မုာ်ယၤ အမုာ်က့ၤနထံၣ်ဧါန့ၣ် တၢ်မံမီၢ်တၢ်ကဘၣ်မုာ်တၢ်အံၤ နီၤ အဃိသတးဒီးန့ၣ် နီၤ ကဟဲဟ့ၣ်လီၤမၤစၢၤသုတဂၤခံမၢ နီၤ ကဲ အဝဲဒၣ် ယဒိၣ်မုၢ်ပှၢ်နီၢ်လၤဖိနီၤန့ၣ်ဒၣ် လၢညါနတဲနမိၢ်တအိၣ်လၢၤဘၣ်နီၤ မိၢ်တအိၣ်လၢၤဘၣ် အအံၤတဂၤအံၤနီၢ်လၤဖိ ကဲ လၢအံၤတဂၤခီအံၤန့ၣ် အဝဲဒၣ်ဘျးက့နီၤ တၢ်တဂၤအံၤန့ၣ်ဒၣ် ဟ့ၣ်လီၤနၤခံမၢက့နီၤ မ့ၢ် မ့ၢ် ကဲဆူမဲာ်ညါတဂၤဒီး ကိးဝဲဒၣ်မံၤလၢဆွၣ်ထူဂၤအံၤတဂၤအံၤနီၤ ကဲ န့ၣ်ဒၣ်ဒိၣ်ဆွၣ်ထူအံၤ OK နီၤ ကဲ အဝဲဒၣ်ပှၤလၢအမၤစၢၤသုသ့ၣ်တဖၣ်န့ၣ်ဒီး နစံးဘျုးစံးဖှိၣ်ကွၢ်အီၤနီတစဲးဖိမ့ၢ်နီၤ မ့ၢ် မ့ၢ် ကတၢၢ်လံဧါ တတဲဝဲဒၣ် ဘၣ်နီတမံၤဘၣ် ကဲ မ့ၢ်လၢထီၣ်ပှဲၤထီၣ်က့ၤဒၣ်ဝဲ OK နီၤ အဝဲအံၤမ့ၢ်ဝဲဒၣ်တၢ်လီၢ် နီၤ မ့ၢ်လၢမူခံအနီၢ်ကီၢ်ပှၤသၢဂၤန့ၣ် ဒုးနၤတချုးကိးဂၤဒဲးလီၤ နီၤ တဲညီလိၤလိၤ တၢ်ပဟဲမၤစၢၤဘၣ်လၢညါဒီး ပထံၣ်ဘၣ်ဒီးပသ့ၣ်ညါဘၣ် နီၤ အံၤတဂၤန့ၣ်ဒီးလၢညါဒ်ဒီးယတဲန့ၣ် ဟဲတ့န့ၢ်ဘၣ်ဒၢး နီၤ ဒီးလီၤပှီၢ်ကွံာ်ဒီးပှၤတ့န့ၢ်က့ၤဒၢးလၢအသီတဖျၢၣ်လံ အံၤတဂၤန့ၣ် အဒၢးယတ့န့ၢ်ဒီးအိၣ်ဒံး နီၤ တဟးဂီၤဒံးဘၣ် နီၤ လၢအံၤဂၤမ့ၢ်န့ၣ်ဒၣ် နအိၣ်ဖျိးအံၤန့ၣ်ဒၣ် နအိၣ်ဒီးနဖိဒိၣ်ကးက့ၤ တၢ်ကွၢ်ကးလၢကၠီ နီၤ ကဲ အဝဲဒၣ်တနံၤညါအံၤခီန့ၣ်ဒီး မ့ၢ်ဝဲဒၣ်ပှၤ ခွံဂၤလံ နီၤ လၢပဟဲဟ့ၣ်တၢ်မၤစၢၤ အိၣ်တ့ၢ်ဒံးတဂၤဒံး လၢယကဘၣ်လဲၤဟ့ၣ်တၢ်မၤစၢၤ နီၤ ဘၣ်က့ၤဒံးဖးယံာ်ညါတၢ်တဂၤန့ၣ် အဃိသတးဒီးန့ၣ်ဒီး ပစံးဘျုးဘၣ် နီၤ ပပုၢ်လၢအမၤတၢ်ကညီ Auto Repair လၢအအိၣ်လၢ Saint Paul, Minnesota ကီၢ်အမဲရကၤသ့ၣ်တဖၣ် ဒိၣ်မးန့ၣ်လီၤ. ကဲ တၢ်ဂီၤမူတကုာ်ဒီး ပကမၤကတၢၢ်ဆိအခဲအံၤနီၤ. ကဲ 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 ဒီပုၢ်ဒီဝဲၢ်ဧၢ, အဝဲအံၤကဲဝဲဒၣ်ပှၤအလီၢ်ခံကတၢၢ်တဂၤ လၢပကလဲၤဒိးတၢ်မၤစၢၤ အဝဲပှၤတဂၤမ့ၢ်လၢဖးလဲၢ်ထံနီၤ, ဖးလဲၢ်ထံ လဲၤအိၣ်တကိးဝဲဒီး လဲၤမၤစၢၤလီၤလၢညါဘျုးဘျီလံ တၢ်တဂၤန့ၣ် တၢ်ပှၤမဲာ်ချံထံၣ်ဒီးဘၣ်ကဲမ့ၢ်တၢ်မၤတဘၣ်ဘၣ်. အဃိသတးန့ၣ်ဒီး တၢ်တဝီညါဒီး သ့ၣ်နီၣ်ဘၣ်ကးအီၤဒီး ယဆိကမိၣ်တၢ်အဆၢစံးထီၣ်ယၤဒုး ကနၣ်ဝဲဒီးကဟးဃ့အီၣ်ပှၤဘူၣ်ဘ့ၣ်ဘူၣ်တၢ်ဖျုးဘျုးဘျီ ယကနၣ်ဃီ. အကျဲန့ၣ် ပကဘၣ်လဲၤတစဲးဖိညါဒံး, ဘၣ်ဒီးလၢမူခိၣ်ကဘျီကဒီးနၤ ပှၤမူခိၣ်န့ၣ် အိၣ်လၢကစၢၢ်ကျါ ဟဲက့ၤန့ၣ် ဘၣ်ယၤတၢ် ဃ့ထးဒ့ဃီလဲၣ်, ဟဲက့ၤကတုၤလဲၤထံအိၣ်တၢ်တိၢ်လၢတထံပှၢ်တၢၢ်. ထဲအံၤဘၣ်ကဲလီၤ ပုၢ်ဖိဝဲၢ်ဖိ ကဲ အဝဲ အတၢ်ဖျၢၣ်န့ၣ်လီၤနီၤ, တုၤလၢလဲၤထံဒၢးလံ, လဲၤထံလဲၤထံ, ဒၢးဖျၢၣ်န့ၣ်ဘၣ်ယၤဖဲတ့န့ၢ်အီၤလဲၣ်နီၤ, တ့န့ၢ်အီၤလီၤ, လဲၤထံဧၢ, တၢ်လၢနၤဂၤအံၤ ပှၤနတၢ်ဘူၣ်ဒီးနတၢ်တီၢ်ယံၤလီၤ, မ့ၢ်တဲလၢပှၤခရံာ်ဖိဖိတၢ်တဲ, မ့ၢ်တဲလၢပှၤခရံာ်ဖိတၢ်တဲဒီး နဘၣ်ဆိၣ်ဂ့ၤတမံၤက့ၤ တၢ်လၢနၤတဂၤအံၤ ကဲ ပာ်တ့ၢ်ဖဲအံၤလၢ်, ပကလဲၤကွၢ်စူၣ်ဝဲလဲၤထံတဘျီနီၤ. ကီၢ်ထွံၣ်ဒုးဒီး ကဲ အဝဲဒၣ်တနံၤညါအံၤ အကတၢၢ်တဂၤ ပကိးလၢဖးလဲၢ်ထံ, ပဆိကမိၣ်သးလၢ ပကလဲၤအိၣ်, ပလဲၤတတုၤလံ, ဘၣ်ဆၣ်ဒီးလဲၤထံတအိၣ်ဘၣ်, ဝံသးစူၤ, လဲၤထံ လဲၤအိၣ်ကးလၢတၢ်လီၢ်အဂၤဒီး, အဃိန့ၣ်ဒီး တနံၤညါအံၤ ဆိကမိၣ်သးလၢက့လၢ ပကလဲၤဟ့ၣ်လီၤလဲၤထံန့ၣ် ပကဘၣ်မၤကလၢခံတဘျီ, အဃိသတးန့ၣ် နဲဒၣ်ဒီး နတချုးယဘၣ်ဒီး ခါခါခီဒီး မုၢ်ဟါလီၤဒိၣ်ထီၣ်လံ, ဘၣ်အိၣ်ဃီလၢ နမ့ၢ်လဲၤလၢဘီကီးမ့ၢ်ဟဲက့ၤမး, နလိာ်ဃုပၠးဝဲမ့ၢ်အအိၣ်ဖဲလဲၣ်တီၤလဲၣ်, နမ့ၢ်သ့ၣ်ညါတၢ်လီၢ်လီၤတံၢ်လီၤဆဲးဘျီန့ၣ်ဒီး နဆဲးကျိးယၤပျဲဒီး ခံခါန့ၣ် ပကဘၣ်ဃးန့ၢ်အီၤလီၤမး, တၢ်မ့ၢ်တၢ်န့ၣ်ဒီး ပတၢ်ဆၢကတီၢ်ဒုးကလၢဝဲဒၣ်တစဲးဖိကဒီးဖဲန့ၣ်, ပကဘၣ်ဟဲအိၣ်ကဒီးတဘျီနီၤ. အဃိသတးဒီးအဝဲန့ၣ်ဒီး အဝဲအံၤမ့ၢ်ဝဲဒၣ်ကျိၣ်စ့လၢပဒီပုၢ်ဒီဝဲၢ်လၢအိၣ်လၢ Saint Paul, Minnesota, ကဲဝဲဒၣ်ကညီပှၤဘီကၤ ပကိးဝဲဒၣ်လၢ ကညီ Car Repair, အဝဲသ့ၣ်တဖၣ် ကဲဝဲဒၣ်ပှၤဘီမီတကါ လၢအိၣ်လၢကီၢ်လၤဝါကီၢ်န့ၣ် ဆှၢဃီၤဝဲဒၣ်တၢ်မၤစၢၤပှၤအဂၤ 10 အဂီၢ်န့ၣ်ဒီး တနံၤညါပလဲၤဟ့ၣ်လီၤန့ၢ်ခွံဂၤလီၤ. အိၣ်တ့ၢ်က့ၤဝဲဒၣ်တဂၤ ပကိးမံၤလၢလဲၤထံ, အဃိသတးန့ၣ်ဒီး ခီလၢအဝဲပတၢ်ဆဲးကျိးဒီးအီၤမ့ၢ်န့ၢ် ပဟးဃုအီၤမ့ၢ်ဘၣ်မးန့ၣ် ကဟဲဟ့ၣ်လီၤအီၤတၢ်မၤစၢၤတဘျီကဒီးန့ၣ်လီၤ. မ့မ့ၢ်လၢတနံၤညါခီန့ၣ်ဒီး ပတၢ်ဖံးစၢၤမၤစၢၤဒုး ပကမၤကတၢၢ်က့ၤညီ ထဲထဲအံၤလီၤ. ပလဲၤမၤစၢၤန့ၢ်ခွံဂၤ, တၢ်ဘျုး ဒီပုၢ်ဒီဝဲၢ်သ့ၣ်.